สวัสดีค่ะ ဂီၤနံၤဟါတဂ့ၤ, မိၢ်ပၢ်ပုၢ်ဝဲၢ်သရၣ်သမါကိးဂၤနီၤ, တနံၤညါဒီး ဟဲတိလိာ်သးလီၤလံနီၤ, တိသးကိးမုၢ်နံၤလီၤဝဲနီၤ. OK တနံၤညါဒီး 5 လပိုင်း 6 လဝါထီၣ် 16 သီနီၤ, အဃိန့ၣ် ဒ်သိးလဲၣ်ဒီး ပကဟဲတဲလီၤ တၢ်တစဲးဖိနီၤ, ဘၣ်ဃးဒီးလၢဒ်သိးလၢဝဲ တၢ်ဘၣ်ယိၣ်ယံၤလီၤနီၤ, တၢ်လီၤဘၣ်ယိၣ်ဒိၣ်မးနီၤ, ဒ်သိးလၢအဝဲ ဖိဒံဖိသၣ်ဂ့ၤဂ့ၤ, နီၢ်သးပှၢ်ဂ့ၤဂ့ၤနီၤ, ပကလဲၤကူၣ်အီၣ်တၢ် ပကလဲၤဖံးအီၣ်မၤတၢ်, ဒ်သိးလဲၣ်ဒီး ထံလုာ်ကီၢ်သဲးတမုာ်ဘၣ်နီၤ, ဒ်သိးလၢပယီၤကီၢ် ထံလုာ်ကီၢ်သဲးတမုာ်ဘၣ်န့ၣ် ကလဲၤထီၣ်ကူၣ်ဝဲဒၣ်လၢဘီကီၢ်နီၤ, တတဲဒ်ဝဲ တၢ်လီၤဘၣ်ယိၣ်ဒိၣ်မးနီၤ, အိၣ်တခါနီၤ ယကတဲပျးဝဲတမူတကိးကဲနီၤ, ကနၣ်မ့ၢ်ထံနီၤ, ကနၣ်မ့ၢ်ဝံၤန့ၣ် အဝဲမ့ၢ်နၢ်ဟူဘၣ်ယတဲပျးဝဲနသုဒီးအဝဲ က့ၤတဲပျးဝဲနသုဖိသံလံသ့နီၤ. တတဲဒ် ပှၤကညီလၢပယီၤကီၢ်ဘၣ်န့ၣ် ပကစဲၣ်ကိၢ်ကိးဝဲ ပှၤကညီကီၢ်လၤကီၢ်နီၤ, ဘၣ်မတၤဒ်လဲၣ်, ဒ်သိးလၢလၢညါန့ၣ် အဝဲ ဒုတိယကမ္ဘာစစ်နီၤ, အဝဲဒ်သိးလၢအဝဲတၢ်ဒုးခံဘျီတဘျီ, ဝံၤဘျီန့ၣ် ဒ်သိးလၢကီၢ်လၤဝါဟဲဝဲလီၤန့ၣ် ဟဲကွဲဝဲဒီးအဝဲ India တၢ်ကျါန့ၣ်, ပှၤကညီကစဲၣ်ကိၢ်ထံၣ်ဝဲဘျီန့ၣ် အကိးဝဲဒီး ပှၤကညီကီၢ်လၤကီၢ်နီၤ, လဲၤသးဒ်န့ၣ် အခိၣ်ဃိန့ၣ် လဲၤထီၣ်ကူၣ်ဝဲဒၣ်လၢဘီကီၢ်န့ၣ် ကလဲၤဖံးမၤတၢ်လၢဘီကီၢ်န့ၣ် တၢ်လီၤဘၣ်ယိၣ်ဒိၣ်မးနီၤ, ဘၣ်တတ့ဘၣ်အိၣ်ယံၤနီၤ, ဘၣ်ဆၣ်ဒီး တမူတကိးအါဂၤအါဂၤဒီး ပဘၣ်သ့ၣ်နသုဒီး တသ့ၣ်ညါဘၣ်ဘၣ်မးနီၤ, အခါဒီး ယဟဲတဲပျးဝဲသုစဲးဖိ, ယၤန့ၣ် ယလဲၤထီၣ်အိၣ်ဘၣ်လံက့လၢဘီကီၢ်န့ၣ်နီၤ, ဘၣ်ဆၣ်ဒီးအဝဲ ဖံးအီၣ်မၤတၢ်လၢဘီကီၢ်န့ၣ် တၢ်လီၤဘၣ်ယိၣ်ဒိၣ်တခါန့ၣ် ဒ်သိးလၢအဝဲ လဲၤဃုတၢ်မၤ လဲၤဃုတၢ်မၤခါန့ၣ် ကလဲၣ်နီၤ, ဒ်သိးလၢပှၤအိၣ်ဘီကီၢ်န့ၣ် ပှၤကညီလၢအဝဲ လံၣ်အီၣ်ဆၣ်ဆူၣ်တကျါန့ၣ်ဝဲ မၤမတၤဒ်လဲၣ်, ထုးအီၤ เอกสาร နီၤ, မိတ္တူ မိတ္တူ လၢပယီၤဃီနီၤ, เอกสาร ပူၤန့ၣ် ကွဲးလီၤဝဲ အခါအံၤ အကွဲးဝဲဒၣ်ဒ်သိးလၢယိၤန့ၣ်ဝဲ လၢစမးခိငါဒိနီၤ, ငၢဒၢဒံ ဒ်သိးလၢအဝဲပလိၣ်ဘၣ်ပမၤတၢ်ဖိ, အဝဲကိၢ်တအိၣ်လီၤတဲဝဲ, ဒ်သိးလၢအဝဲစ့လါဂ့ၤ စ့လါဒိၣ်နီၤ, အကွဲးလီၤဝဲန့ၣ် ဟးကျးလီၤဝဲတပူၤတပူၤပူၤနီၤ, လၢပယီၤဃိဒ်ဒီး အလုပ်သမား လိုတယ်နီၤ, အဝဲဒၣ် လါစာကြီးတယ်, ငွေကောင်းတယ်နီၤ, ပကတဲလၢပယီၤဃိန့ၣ်နီၤ, ဘၣ်မတၤဒ်လဲၣ်အဝဲ ဟးကျးဝဲန့ၣ်န့ၣ်ဘျီန့ၣ် အကလံၣ်အီၣ်ဆၣ်တမူတကိးနီၤ, အမၤဝဲဒ်လဲၣ်နီၤ, ဘၣ်ဘၣ်သ့ၣ်ပှၤကညီဖိအခါအံၤဒီး လဲၤထီၣ်လၢဘီကီၢ်န့ၣ် ဒ်သိးလၢလဲၤထီၣ်သီတကျါန့ၣ် ပှၤ အသ့ထီၣ်ဝဲ ယိၤတၢ်တဲဒိၣ်ဒိၣ်ဆံးဆံး, မၤသးဒီးအဝဲဖးလံာ်ယိၤဒီး အဝဲဟးဃုသ့ၣ်ညါဖးလံာ်ယိၤဒီး ဘၣ်ထီၣ်ဒိၣ်ဒိၣ်ဆံးဆံးကျါန့ၣ် ဖဲဒိၣ်ဒိၣ်ဆံးလီၤနီၤ, တမ့ၢ်အါဒံးဘၣ်နီၤ, ဖးဝဲဘၣ်က့ၤနၤ အါတၢ်တခါဒ်ဝဲ ပှၤကွဲးဝဲလၢစမးခိငါနၤ ပှၤလိၣ်ဘၣ်ပတၢ်မၤဖိနၤ, စ့လါဂ့ၤနၤ, ကန့ၣ်ကန့ၣ်ကန့ၣ်, ပှၤတဒူၣ်န့ၣ် တၢ်ဘၣ်ယိၣ် ဘၣ်ဘၣ်သ့ၣ်ဝဲ ကလဲၤကမၣ်ဖုးဝဲကျဲနီၤ, ဘၣ်မတၤဒ်လဲၣ်, တၢ်ကျါန့ၣ် ဝဲဖးတၢ်စ့လါဂ့ၤ အကွဲးစ့လါဂ့ၤလီၤနီၤ, တၢ်လၢဘီကီၢ်န့ၣ် ဝဲဝ့ၢ်ဒိၣ်ဝ့ၢ်ထီယါန့ၣ်, နလဲၤန့ၣ် အိၣ်ကျိကျဲန့ၣ် တဘိတဘိတဘိ အိၣ်လဲၤ လီၤဆီလီၤဆီလီၤနီၤ, ဘၣ်ဆၣ်ဒီးလၢအပူၤန့ၣ် မ့ၢ်မတၤဒုးအိၣ်လဲၣ် လၢစီဝဲန့ၣ် ပှၤကွဲးဒ်သိးလၢယါကွဲၢ်ပူၤန့ၣ်နီၤ, အဝဲ ယါကွဲၢ်ပူၤန့ၣ် မ့ၢ်အအိၣ်မတၤဒုးလဲၣ် မတၤဒုးလဲၣ် ဒ်ပတသ့ၣ်ညါဘၣ်နီၤ, ဘၣ်ဆၣ်ဒီးဖဲအခိၣ်ထီၣ်န့ၣ် ကိးဝဲစီဝဲနီၤ, တၢ်လၢအဝဲယါကွဲၢ်အခိၣ်ထီၣ်န့ၣ် ဒ်သိးလၢကျဲဝါလီၤတဘိဘိန့ၣ် အခိၣ်ထီၣ်န့ၣ် ကအိၣ်ဒီးဝဲ မော်တော်ဆိုင် ဝံလၢကၢ်နီၤ, ပှၤနီၣ်မော်တော်ဆိုင် ပှၤယဲၢ် ပှၤဝါထီၣ်ဝါလီၤမ့ၢ် တဂၤ 20 ယၤ, 10 ယၤ 20 ယၤ, အတၢ်ကျါန့ၣ်ကအိၣ်, ဘၣ်ဆၣ်ဒီးပှၤတဒူၣ်န့ၣ် အဖီၣ်အသးစုဒီးအဝဲဒ်သိးလၢ ပှၤတဂ့ၤဝဲကျါန့ၣ် အဃိန့ၣ် ပှၤတဒူၣ်န့ၣ် အိၣ်ဖဲအဝဲဆွဲဖးဒိၣ်ပူၤန့ၣ် အဝဲန့ၣ် အဖှဲးဒိၣ်မးပှၤတဒူၣ်န့ၣ်နီၤ, ဘၣ်ဆၣ်ဒီး အမၤဝဲဒ်လဲၣ်, ပှၤကညီလၢအဝဲလဲၤထံၣ်ဝဲ အဝဲလဲၤတံၢ်လီၤဝဲ အဝဲလဲၤကးထီၣ်ဝဲ signboard နီၤ, signboard ဒ်သိးလၢပှၤလိၣ်တၢ်မၤဖိဝဲစ့လါဂ့ၤမးနီၤ, စ့လါဒိၣ်, စ့လါဂ့ၤမး, ပှၤတဒူၣ်န့ၣ် ထံၣ်လီၤဝဲန့ၣ်န့ၣ် ယအိၣ်လၢတၢ်လီၢ်ဖဲန့ၣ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 ်, နဟဲထံၣ်ဂီၤန့ၣ် တုၤလီၤဖဲအဝဲတၢ်ခိၣ်ထီၣ်န့ၣ် ဒ်သိးလၢပှၤနီၣ် ဆိုင်ကယ် ကစၢ်တကျါန့ၣ် အဝဲ ဟဲနသုကလဲၤဖဲလဲၣ်န့ၣ်, အဝဲ ပှၤဖိသၣ်ကျါန့ၣ်ဒီး ကလဲၤလၢန့ၣ်လၢန့ၣ် ကလဲၤဃုတၢ်မၤ, အတလိၣ်ဟးဒိးအီၣ်ကီတလၢာ်စ့ဘၣ် ကလဲၤဆှၢနၤ free လီၤ. နထံၣ်ဧါ, တၢ်လၢပှၤကလံၣ်အီၣ်ဆၣ်န့ၣ် မၤတၢ် free လီၤန့ၣ် ဒ်လၢ free န့ၣ် တလၢာ်စ့နီတဘျီဘၣ်မးနီၤ. ဘၣ်ဆၣ်လီၤ နမ့ၢ်ဒိးလီၤကမၣ်ဒီး ကျဲကမၣ်ဖးယံာ်လံနီၤ. ပှၤဂၤယတဲဘၣ်ယၤယၤလီၤနီၤ. ယလဲၤထီၣ်အိၣ်ဘီကီးခါန့ၣ် ယဘၣ်တဘျီလံ. တၢ်မ့ၢ်သးယတၢ်ဘူၣ်ဂ့ၤ ဒီးတၢ်အခါန့ၣ်မၤသးယလဲၤ ဒ်သိးလၢယၤနာ်က့ ယလဲၤထီၣ်ယိၤကီၢ်, ယဃုသ့ၣ်ညါ ယဖးလံာ်ဘၣ်ဒိၣ်ဒိၣ်ဆံးဆံးနီၤ, ယိၤလံာ်ယိၤန့ၣ်နီၤ. အဃိသတးန့ၣ် ယလဲၤတုၤဖဲစွဲခိၣ်ထီၣ်န့ၣ်ဒီး တၢ်န့ၣ်ဘၣ်ဒီး တၢ်ကွၢ်လီၤပှၤယံၤနီၤ, တၢ်မ့ၢ်ကွၢ်လီၤပှၤဒီးယၤဒုးအခါဒုးလၢပီၣ်လဲၣ်ပူၤလံ. ဟဲက့ၤဝဲဝဲနီၤ ဘၣ်ဒီးသံလံဂၤန့ၣ်, ယဆိကမိၣ်ဒ်န့ၣ်နီၤ. ဘၣ်မတၤဒ်လဲၣ် ယလဲၤတုၤဖဲန့ၣ်ဒီး ယကးကီၢ်ကးခဲဒီး တၢ်တနံၤန့ၣ် တၢ်သ့တၢ်ဘၣ်တၢ်လၢယလီၤဘဲအီၤမ့ၤနီၤ. ယလီၤဘဲအီၤမ့ၤဘျီဒီး ဘၣ်လၢယတကိးထိအိၣ်ဒီး ယလဲၤဝဲလီၤဝဲဒီး ယက့ၤဒ်န့ၣ်, တၢ်ဘူၣ်ဖးဂ့ၤညါ. ဘၣ်သ့ၣ်သ့ၣ်ဒ်သိးလၢဖိသၣ်တကျါန့ၣ် အလဲၤထံၣ်ဝဲအဝဲ ပှၤကွဲးလီၤလံာ်ယါန့ၣ် အမ့ၢ်လဲၤဘၣ်ဝဲလၢ မုၢ်ကီးယတဲန့ၣ် စွဲခိၣ်ထီၣ်န့ၣ်, အလဲၤလၢ motorcycle လၢကၢ်ဘိန့ၣ် နလဲၤထံၣ်ဃီန့ၣ် အဝဲလဲၤနီတုၤအီၤလၢန့ၣ်ထံၣ်ဃီန့ၣ်, နတၢ်ဂီၤတၢ်ဖီၣ်အိၣ်, အဝဲနတၢ်ဂီၤတၢ်ဖီၣ် ယူၤတၢ်ဂီၤအိၣ်, န passport အိၣ်, အိၣ်နာ်က့ၤ, နလဲၤလီၤမ့ၢ်တုၤလၢဘျီန့ၣ် ကဲ, နသုဟဲဃုတၢ်မၤမ့ၢ်ယၤ ဟဲဃုတၢ်မၤ ကဲ ကဲ, ထုးလီၤသုတၢ်ဂီၤဒံး, ထုးလီၤသု passport ဒံး, ဒီးထုးလီၤဝံၤယမူဒ်န့ၣ် အဖှဲးအိၣ်ဝဲ, တထံၣ်ဃီန့ၣ် ပှၤဟံးထီၣ်န့ၢ်ဝဲ နတၢ်ဂီၤဒီး န passport န့ၣ် ပှၤဟံးဝဲထံၣ်ဃီ ပှၤသယုၢ်ခြၣ်ဂၤန့ၣ်, ဟဲ, ကးထီၣ်ဒံးမုၢ်တနံၤညါလၢဂီၤန့ၣ် သုဘၣ်လီၤလၢချံပူၤ, လၢပီၣ်လဲၣ်ပူၤန့ၣ်, နမၤသ့ဧါ, ပှၤလၢန့ၣ်ဒီးကျိဒီးဝၣ်မ့ၢ်ဧါ, အဝဲ, ပှၤအိၣ်ဒီးအဖှဲးဒီဒူၣ်ညါ, နဝဲနလဲၤဂီၤအိၣ်ခံဂၤသၢဂၤလွံၢ်ဂၤလီၤမ့ၢ်ဧါ, နလဲၤဃုတၢ်မၤ, နကလဲၤမၤတၢ်မၤဒီး မၤဘၣ်လံဒီးတၢ်မၤန့ၣ်, တၢ်မၤမတၤဒီးလၢချံပူၤန့ၣ်သ့ၣ်ညါ, လဲၤမၤလါတဘ့ၣ်ဘ့ၣ်ဖဲန့ၣ် ခံဘ့ၣ်ဖဲန့ၣ် ပဟ့ၣ်နၤစ့ဘၣ်, မ့ၢ်အီၣ်ဘၣ်ဘျဲဘျဲသ့ၣ်ညါ နမၤမ့ၢ်ကဲပှၤကထူဒီးဖဲ, ပှၤကထူတ့ၢ်လၢ်လီၤ နကလီၤတဲာ်လၢထံကျါန့ၣ်, ကသံခီလီၤကဲညၣ်ဆၣ်နီၤ, အဝဲန့ၣ်ထံဆၣ်လီၤ. အဃိသတးန့ၣ် တၢ်တဘျီန့ၣ် ယဝဲနာ်က့ၤ ယဘၣ်ဝဲတၢ်အကၢ်န့ၣ်ခိၣ်ဃိန့ၣ် ယလဲၤဒုး ယလဲၤလံ. တၢ်မ့ၢ်သးယတၢ်ဘူၣ်ဂ့ၤလၢပာ်ထိအိၣ်ယၤန့ၣ် မ့ၢ်ယက့ၤဆိကဒါန့ၣ် ယက့ၤကဒါ, ဝ့ၢ်လၢခံန့ၣ် ယကနၣ်ဟ့ၣ်တၢ်တလိၤညါဘၣ် လဲၤကျီတၢ်ကၢ်န့ၣ်, ယနီၣ်ဝဲသးကၢ်န့ၣ်အဘျီ ယၤန့ၣ်ပူၤကွံာ်ဖဲန့ၣ်တဘျီနီၤ. ခိၣ်ဃိန့ၣ် ဒ်သိးလၢအဝဲ ပုၢ်ဝဲၢ်မိၢ်ပၢ်သရၣ်သမါ အဖိအလံၤဂ့ၤ မ့ၢ်အိၣ်ဒီးမ့ၢ်လဲၤဘၣ်လၢဘီကီးဒီး ဒ်သိးလၢအဝဲ ပှၤကွဲးလီၤဝဲ ပာ်လိဝဲ တၢ်မၤဖိနၤဧၢ စ့လါဂ့ၤမး တနံၤပှဲၤန့ၣ်ပှဲၤန့ၣ်ပှဲၤန့ၣ်, အခါပှၤငါတၢ်တနံၤ လွံၢ်ဘီယဲၢ်ဘီမ့ၢ်ယၤ အဝဲန့ၣ် ဟဲတမၢဟ့ၣ်နီၤနၤ, အဝဲန့ၣ်ဒ်နထံၣ်လီၤဒ်သးခုလီၤမ့ၢ်ယၤ, အတၢ်မၤဖှံကလီ, ဖှံကလီသု အဝဲန့ၣ်ဒုး နလဲၤကမၣ်ဒုး ဟဲက့ၤဘၣ်ကညီဘၣ်နီၤ. ဘၣ်ဂၤန့ၣ် အဝဲ ပကတဲ, တမ့ၢ်လၢပတဲဆါပှၤယိၤကီၢ်ပူၤဘၣ်န့ၣ် ဘၣ်ဂၤန့ၣ် ပှၤကညီ ကစၢၢ်ခိၣ်လၢယိၤကီၢ်န့ၣ် အဝဲအိၣ်လဲၤထီၣ်လၢန့ၣ် ပၢ်ယၤယအိၣ်လၢတၢ်ဂီၤ ကန့ၣ်ကန့ၣ်ကလဲၤ, မတၤဒုးကမၤယၤသ့လဲၣ် အိၣ်လၢယတၢ်ဂီၤလံ. နအိၣ်လၢတၢ်ဂီၤနာ်က့တပ့ၢ်ဘၣ်. နလဲၤတုၤလၢတၢ်ပူၤဘျီန့ၣ်, လၢန့ၣ်န့ၣ် ထံကီၢ်န့ၣ် အမဲာ်ညါပာ်ပံးဘၣ်ခရူထံကီၢ်န့ၣ်, နအိၣ်လၢတၢ်ပူၤဘျီန့ၣ် ပတဲနၤ, နဒုး ပတဲနၤအ့ၣ်ဒီးအ့ၣ်ဆါလီၤ နဘၣ်အ့ၣ်ဆါ, ပတဲနၤဆံၣ်ဆါ နဘၣ်ဆံၣ်ဆါ, အ့ၣ်ဆါဆံၣ်ဆါဝဲဒုး, မ့ၢ်နီၣ်တီၢ် မ့ၢ်နီၣ်လဲၤဧါ, အဝဲခီၣ်ဖျၢၣ်အကအီၣ်နၤ, ပူၤပူၤပၤပၤဒုး, ကိးထံၣ်နသဲမးတဘူၣ်ဘၣ် ပှၤညီအါအဲၣ်လံန့ၣ်, အသုမၤတၢ်ယၤန့ၣ် အိၣ်လၢအဖှဲးလီၤ. ဒ်သိးလၢအဝဲ ယတဲနၤမူကီးန့ၣ် motorcycle ကစၢ်အိၣ်ဖဲတၢ်မဲာ်ညါဒူၣ်န့ၣ် မ့ၢ်ဟဲဆၢမ့ၢ်န့ၢ်တဂၤန့ၣ် ပာ်ဟ့ၣ်ဝဲ, ပာ်ဟ့ၣ်ဝဲစ့နီၤ. Motorcycle အလဲၤတလိၣ်ဘၣ် နလဲၤထံကီၢ် free လီၤ. ဘၣ်ဆၣ်ဒီး အဝဲန့ၢ်အီၣ်လၢန့ၣ် မၢဝဲန့ၣ် အဝဲအခိၣ်လၢအဝဲ ပှၤတဂ့ၤဘၣ်လၢအခိၣ်တဂၤန့ၣ် အဟ့ၣ်လီၤဝဲစ့နီၤ. အတၢ်လၢစ့ဒိၣ်န့ၣ် ပှၤမၤကိးဂၤဒဲးလီၤ ပှၤကူၣ်ဆၣ်အိၣ်အမျိုးမျိုးနီၤ. အဃိသတးန့ၣ် ဘၣ်ဂၤန့ၣ် အိၣ်ဒီးတၢ်ဂီၤတၢ်ဖီၣ်တၢ် ပာ်ဒိၣ်ပာ်ထီသးကန့ၣ်ကန့ၣ် အတပ့ၢ်ဘၣ်. မ့ၢ်လဲၤတုၤဘၣ်တၢ်တခါန့ၣ်ဒီး အ့ၣ်ပြိ လဲၤဆံၣ်ပြိဒီး ယကတဲညါန့ၣ်နီၤ. ဂ့ၤလၢယၤန့ၣ် တၢ်ဘျီန့ၣ် ယလဲၤဘၣ်ဘၣ် ယမ့ၢ်လဲၤဘၣ်ဒီး ယၤနာ်က့ၤအခါအံၤ နဃုဘၣ်ကဲတပြဲၣ်မ့ၢ်ကုၢ်ဝဲလၢသီဝီလံၤသ့ၣ်ညါဘၣ်နီၤ. ဆိကမိၣ်ကန့ၣ်မး ဘၣ်ဆၣ်ဒီးဒ်သိးလၢအဝဲ မိၢ်ပၢ်ပုၢ်ဝဲၢ်သရၣ်သမါအဖိအလံၤတဂ့ၤန့ၣ် ဒိၣ်လၢလၢခံလၢခံလီၤ မ့ၢ်လဲၤအိၣ်ဝဲက့ၤန့ၣ် တတ့ၢ်လၢနီတစဲးဖိနီၤ. တတ့ၢ်မ့ၢ်တယိာ်ဘၣ်ဒီး ဘၣ်နီတတ့ၢ်မ့ၢ်ယိာ်ဒီးခံပူၤကၠီလီၤဝဲန့ၣ်. တၢ်အခါပာ်ဃုဒၣ်ပာ်ကွၢ်မ့ၢ်ဆးဆံၣ်န့ၣ် ပာ်ဟးလုၢ်ဝဲဒၣ်န့ၣ်အါမး အိၣ်အမျိုးလၢအမျိုးနီၤ. အဃိဃိန့ၣ် ယဟဲတဲပျးလီၤ တဘျီဘျီမဟါတခါန့ၣ် ယဟဲတဲဒ်သိးလၢ ပာ်ထုးပာ်ကီၢ်ဘိဒီးပျံၤမ့ၢ်ယၤ, တၢ်တနံၤန့ၣ် တၢ်ဘၣ်ယိၣ်လၢဒ်သိးလၢဝဲလဲၤဃုတၢ်ဖံးတၢ်မၤန့ၣ် စ့လးဒိၣ်ဃိန့ၣ်, တၢ်ဒိၣ်န့ၣ်သးလီဒိၣ်ဘၣ်ဒီး လဲၤတကနၣ် လဲၤတကနၣ်, ပကတဲယၤန့ၣ်မး, အခါအံၤဒီး ဟဲတဲတတ့ၢ်ဘၣ်ဝဲ ပုၢ်ဝဲၢ်မိၢ်ပၢ်သရၣ်သမါနီၤ, ဒီးအဖိဒိၣ်ကၢ်လံၤဒီးအဖိလံၤနီၤ. အဃိသတးန့ၣ် မ့ၢ်ထံၣ်လၢတၢ်ကစီၣ်ပူၤလၢနသ့ဒီး တတ့ၢ်ကအိၣ်ထီၣ်စဲးဖိမး, အကဲထီၣ်သးသ့, နတဲအါတန့ၢ်ဘၣ်တန့ၢ်ဘၣ်နတဲတဂ့ၤ. တၢ်ပှၤလဲၤဆှၢနၤတုၤလၢကိးပူၤဘျီန့ၣ် အဒိဒ်သိးလၢယဲၢ် တမ့ၢ်လၢလၢန့ၣ်ဝဲ ပကတဲဖဲတၢ်ချၢလီၤ နလဲၤအိၣ်လၢ ပှၤဒၢးတဖျၢၣ်ပူၤန့ၣ် ပှၤပ့ၤဆွံဘျီန့ၣ် ပှၤကဝဲဟးနၤ ထံဆးဘျီ ဟဲသဲနီၣ်က့တဂ့ၤနီၤ, သုမိၣ်သးသံဃိဧါ ဟဲ, နဃိးအီၤတဘူၣ်ဘၣ်နီၤ မ့ၢ်ဧါ, အဝဲန့ၣ်တၢ်နီၢ်ကီၢ်ကၢ်လီၤ. အဃိသတးန့ၣ် ဒ်သိးလၢယဟဲတဲပျးသးတနံၤညါအံၤန့ၣ်, ယဟဲတဲကျၢၤဘၣ်ဝဲ ပုၢ်ဝဲၢ်သရၣ်သမါကျါအံၤ, နသုဒီး ယဆိကမိၣ်ဒီး နဟံးန့ၢ်သ့မးနီၤ, ယဟဲတဲယၤနီၢ်ကီၢ်ကၢ်လီၤ ဂ့ၤလၢနသုဂီၢ်ဒိၣ်မး, ဂ့ၤလၢယဂီၢ်စ့ၢ် ဂ့ၤလၢနသုဂီၢ်စ့ၢ်နီၤ, ဒ်သိးလၢတကမၣ်ဘၣ်န့ၣ် တဲဘၣ်ဖိလံၤန့ၣ်ဒီး နသုမ့ၢ်လဲၤဒုး ဖံးတၢ်မၤတၢ်ဒ်သိးလၢအဝဲ လၢအဝဲဘီကီးန့ၣ်ဒီး ပဒဲဒုဒီးဖဲဘီကီးနီၤ, နပုၢ်နဝဲၢ်နသူၣ်မံမ့ၢ်အိၣ်ဒီး လဲၤမၤစၢၤပပာ် လဲၤမၤတၢ်ဘၣ်စၢၤဖဲန့ၣ်မ့ၢ်အိၣ်ဒီး နလဲၤသ့, မ့မ့ၢ်ဘၣ်ဒီး ဒ်သိးလၢပှၤကညီတဂၤဒီး အုၣ်ခၣ်နၤဝံၤလီၤဒီး ဝဲလဲၤဆှၢနၤ, နလဲၤအိၣ်ဖဲန့ၣ်ဖဲန့ၣ် မ့ၢ်ဘၣ်တမံၤဒီး ယအိၣ်ဒံးလၢလီၢ်ခံ အဝဲန့ၣ်သ့နီၤ. မ့မ့ၢ်လၢနလဲၤဒၣ်နကစၢ်နလဲၤထံၣ်န့ၣ် ဒ်သိးလၢဝဲပာ်ကးလီၤ ပာ်ကျးလီၤလံာ်လၢတၢ်ကပိာ်တၢ်ကပၤဝဲအါအံၤ, လိၣ်ဘၣ်တၢ်ပာ်တၢ်မၤဖိက့လၢက့ၤမး တၢ်တဒူၣ်န့ၣ် မၤဘူးတက့ၢ်အီၤ ပှၤလံအဆၣ်အီၤန့ၣ်, ပကတဲဘၣ်နသုလိၤလိၤနီၤ အလံအဆၣ်တတဲလီၤ. OK, ဘၣ်ဆၣ်လီၤတနံၤညါ ယဟဲတဲဟူဘၣ်ဒ်သိးလၢပုၢ်ဝဲၢ် မိၢ်ပၢ်သရၣ်သမါနီၤ, နသုဒီးအဝဲ အိၣ်ဒီးတတ့ၢ်အီၣ်ဒီးတတ့ၢ်လဲၤတတ့ၢ်နီၤ, မ့ၢ်ဒီးတတ့ၢ်တၢ်တခါန့ၣ် ယတဲမးမးလီၤ, တတ့ၢ်ယိာ်ဒုးခံပူၤကၠီလီၤဝဲန့ၣ်နီၤ. အခိၣ်ဃိန့ၣ် ဒ်သိးလၢတတ့ၢ်တယိာ်ဘၣ်န့ၣ် ဘၣ်ဘၣ်သ့ၣ်ဘၣ်ဂၤတကတဲလၢအကၠီဘီတဲဂ့ၤ အတမ့ၢ်ဘၣ် ယတဲဒၣ်နီၢ်ကီၢ်ကၢ်လီၤနီၤ. ဆိကမိၣ်မ့ၢ်ထံ, ယတဲဒၣ်နီၢ်ကီၢ်ကၢ်လီၤ. နဆိကမိၣ်မ့ၢ်ထံဒီး အကၠီဘီတဲဒၣ်န့ၣ်မ့ၢ်နၤ. အဃိသတးန့ၣ် ဒ်သိးလၢတၢ်ဒိတၢ်တဲာ်န့ၣ် ပကဟဲတဲပၠးဘၣ်ကိးမုၢ်နံၤကိးမုၢ်နံၤလီၤ, ဒ်သိးလၢဟံးန့ၢ်သ့ကျါတဟံးန့ၢ်, ဟံးန့ၢ်သ့ဘၣ်ကျါတဟံးန့ၢ်တဂ့ၤ မ့ၢ်ဧါ. ယဆိကမိၣ်ဒုးတၢ်တကျါန့ၣ် ဟံးန့ၢ်သ့ဘၣ်မနုၤလဲၣ်. ဒ်သိးလၢယဟဲတဲဟူဘၣ်ကဒီးအဝဲ နသုဆဲးစၢၤမး ဆဲးစၢၤဆဲးစၢၤ, ဒ်သိးလၢအဝဲ ဖိဒိၣ်ကၢ်လံၤကလဲၤထီၣ်ဘီကိးဘီကိးဒီး ဒ်သိးလၢတကမၣ်ဘၣ်မးနီၤ. ဘၣ်သ့ၣ်သ့ၣ်ဒီး လဲၤကမၣ်ဘၣ်ကျဲဒ်သိးလၢယတဲတခါန့ၣ်ဒီး ပှၤတညီဘၣ်နၤ, လၢပီၣ်လဲၣ်ပူၤဒီး တစိၤသးလီၤ ယဆိကမိၣ်နီၤ, ဟဲက့ၤန့ၣ်လၢၤဘၣ်. နဃုတဘၣ်ဘၣ် လဲၤအခီၣ်ထံးခါ တမ့ၢ်လၢပှၤလဲၤဆှၢသုဘၣ်ဒ်ဧါ, ဒ်သိးလၢကစၢ်လဲၤဃုန့ၢ်မ့ၢ်န့ၣ်, ပှၤကညီဖိန့ၣ် အဒိဒ်သိးလၢဖးလံာ်ဘၣ်ဒီးဒိၣ်ဒိၣ်ဆံးဒီးတဲ ယိၤဘၣ်ဒီး ပဲာ်တဲာ်ပဲာ်တဲာ်ပဲာ်တဲာ်တၢ်ကျါန့ၣ် တၢ်ဘၣ်ယိၣ်ဒိၣ်မးနီၤ, ယကတဲဘၣ်ယၤန့ၣ်နီၤ. OK, ဘၣ်ဆၣ်ဒီး ယဟဲတဲဒၣ်မ့ၢ်ကမၣ်ဒီး ဟဲ comment ယၤသ့နီၤ, ယဝံသးစူၤဘၣ်သုကိးဂၤန့ၣ် မ့ၢ်ကမၣ်န့ၣ်နီၤ, ယဆိကမိၣ်ဒီးတကမၣ်ဘၣ်ဝဲ ဟဲတဲပရီၣ်ဘၣ်သ့နီၤ, တၢ်ပလီၢ်န့ၣ်ဂ့ၤနီၤတၢ်အူ, တၢ်ပလီၢ်ဂ့ၤနီၤတၢ်အူ, အဝဲန့ၣ်ဒီး ပှၤသ့ၣ်ညါကိးဂၤဒဲးလီၤမ့ၢ်ဧါ. OK, ဘၣ်ဆၣ်ဒီးအဝဲဒ်သိးလၢအဝဲ တၢ်ကစီၣ်တၢ်ဒိတၢ်တဲာ်တခါန့ၣ် ယဆိကမိၣ်ယကမၤကတၢၢ်, ယမၤကတၢၢ်ဖဲလီၤနီၤ, လၢခံဒီးယကတဲဘၣ်တမူတကိးအိၣ်ဒံးနီၤ, ဒ်သိးလၢပုၢ်ဝဲၢ်မိၢ်ပှၢ်သရၣ်သမါ မ့ၢ်နၢ်ဟူလၢဒ်တၢ်ဒိတၢ်တဲာ်ဟဲထီၣ်လၢအသီအသီဒီးကဲ, နသုဒီးလဲၤကနၣ်ဘၣ်တကိးဒီးယၤကိးဘျီနီၤ, ယကတဲယၤလီၤ. ဘၣ်ဆၣ်ဒီး ဒ်သိးလၢအဝဲ တချုးလဲၤကနၣ်ဘၣ်တကိးဒီးယၤန့ၣ် တိ အခါခါအံၤန့ၣ်ဝဲ ကိး like, share, subscribe န့ၣ် တၢ်ဖံးနီၢ်နီၢ်တဂၤန့ၣ်နီၤ. ကဲ, ဘၣ်ဆၣ်လၢ တမူတကိးလၢဃ့ၢ်ဂံၢ်ဘါယၤ တမူတကိးလၢကွၢ်တၢ်ဂီၤမူ အကွၢ်ယတၢ်ဂီၤမူ ယစံးဘျုးစံးဖှိၣ်သုတလၢာ်တကၢဘၣ်နီၤ. ပကတဲယၤလီၤနီၤ, အခါဒီး ပတတဲအါတဲထီလၢၤဘၣ်, တဲနာ်က့အထီဃီလီၤနီၤ. ယဆိကမိၣ်မိၢ်န့ၣ်ဒုးဒီး ပုၢ်ဝဲၢ်မိၢ်ပၢ်သရၣ်သမါဒုး အနၢ်ပၢၢ်တၢ်တၢ်လီၤနီၤ. OK, မ့မ့ၢ်ယၤန့ၣ်ကဲ နသုကိးဂၤကိးဂၤကိးဒံးတမ့ၢ်ဧါ. ပကတဲယၤလဲၣ်, ပကစံးဆၢဘၣ်နသုလၢအဂ့ၤလဲၤလဲၤဒီးကဲ, မၤသ့အီၣ်အိၣ်, အိၣ်ဆူၣ်အိၣ်ချ့လၢ်, ကိးဂၤဒဲး, bye bye.